ဂီၤနံၤဟါနၤလၢအဂ့ၤ ပှၤဖိ အဲၣ်ဒိး update ဝဲတၢ်ကစီၣ်လၢကီၢ်ပယီၤတၢ်ကစီၣ်တနီၤနီၤ, စးဖဲလါမၤရှး 24, 25, 26, 27, 28 တနံၤညါအံၤမး, ဒီးလၢတၢ်ကစီၣ်လၢ ရခၢၣ်တပၤန့ၣ်နီၤ, ရခၢၣ်ထီၣ်မၤန့ၢ်စ့ၢ်ကီးဝဲဒၣ် အပယီၤအသုးကလၢၤတနီၤ, ဒီးလၢအဝဲ ဗျူဟာကုန်း န့ၣ်ထီၣ်န့ၢ်စ့ၢ်ကီးဝဲ, ဒီးလၢကဆ့ၣ်ကီၢ်သ့ၣ်တဖၣ်စ့ၢ်ကီးနီၤ, ကဆ့ၣ်ကီၢ်တကပၤစ့ၢ်ကီး ထီၣ်မၤန့ၢ်စ့ၢ်ကီးဝဲဒၣ် အဝဲတၢ်လီၢ်ခံတီၤသၢတီၤညါမးနီၤ, ဒီးလၢ ဗျူဟာကုန်း ဖဲန့ၣ်ပာ်ဃုာ် ဒီးသုးမီၤစိရိၤ အဝဲ ဖီၣ်န့ၢ်သုးမီၤစိရိၤအိၣ်ပှဲၤလၢအကယၤဃၣ်ဃၣ်ညါမးနီၤ, အန့ၣ်ဝဲမ့ၢ်ဒၣ်တၢ်ကစီၣ်လၢ ရခၢၣ်ကီၢ်စဲၣ်ဒီးလၢ ကဆ့ၣ်ကီၢ်စဲၣ်မးတၢ်ဒုးအကစီၣ်, ဒီးဒ်န့ၣ်အသိးစ့ၢ်ကီးလၢဝ့ၢ်တပၤစ့ၢ်ကီးန့ၣ် အဝဲမ့ၢ်ပိၢ်ထီၣ်အိၣ်စ့ၢ်ကီးဝဲ, ဒီးသုးမီၤစိရိၤဘၣ်သံလၢ အဝဲ ပှၤထီဒါပှၤမၤသံအီၤန့ၣ်အိၣ်စ့ၢ်ကီးဝဲ, ဒ်သိးလၢ ပျူစောထီး အခိၣ်နၢ်သ့ၣ်တဖၣ်န့ၣ် အဝဲ ဘၣ်တၢ်ခးသံအီၤအိၣ်စ့ၢ်ကီးဝဲနီၤ, ဒ်န့ၣ်အသိးစ့ၢ်ကီးလၢကညီကီၢ်စဲၣ်တပၤစ့ၢ်ကီး လၢကီၢ်ကရံၣ်အဝဲ ကဲဒိအလၢ အဝဲ ပလီၢ်သံၣ်ကါညံနီၤ လၢသုးက့လွံၢ် တၢ်ဒုးကစီၣ်ဝဲဝးဝးလီၤနီၤ, တၢ်ဒုးကစီၣ်န့ၣ်လၢ သုးက့ဃုတကပၤန့ၣ်နီၤ ကညီထီၣ်မၤန့ၢ်စ့ၢ်ကီးဝဲ အဝဲ ပယီၤသုးကလၢၤ တဖျၢၣ်ခံဖျၢၣ်သၢဖျၢၣ်ညါမးလၢ လါမၤရှးထီၣ် 24, 25, 26 ဖဲန့ၣ်နီၤ, ဒီးဒ်န့ၣ်အသိးစ့ၢ်ကီးလၢကီၢ်ရ့ၣ်ဘျ့းဒဝဲၢ်တပၤစ့ၢ်ကီး အဝဲ ကညီသုးမုၢ်ထီၣ်န့ၢ်စ့ၢ်ကီးဝဲ အဝဲသုးမီၤစိရိၤအတၢ်လီၢ်တတီၤစ့ၢ်ကီးလီၤ. ဒီးလၢ သုးက့ယဲၢ်တကပၤ, သုးက့ယဲၢ်တကပၤစ့ၢ်ကီး အဝဲ တၢ်ဒုးကဲထီၣ်ဒီးယုၢ်ဖဲဖၣ်ပူၣ်ဝ့ၢ်အကပိာ်ကပၤဖဲန့ၣ် သုးမီၤစိရိၤဟဲခးလီၤတၢ်လၢကဘီယူၤ ခးဝဲဒၣ်လၢဝ့ၢ်ပူၤ ခးဝဲဒၣ်လၢသဝီပူၤဃီ တၢ်လၢသုးမီၤစိရိၤန့ၣ် အဝဲ မၤဟးဂီၤဝဲဒၣ်လၢသဝီပူၤလီၤ. အဝဲမၤတၢ်လၢ အဝဲ တဲဝဲဒၣ်လၢ ခီပညီတၢ်ဟ့ၣ်ယုၢ်န့ၣ် ပဟဲဝဲလၢဒိကိမး ခီပညီစံးတၢ်န့ၣ် ပတဲလၢ သုးမီၤစိရိၤန့ၣ် အဝဲ ခးဝဲဒၣ် ခီပညီမၤဝဲဒၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် မၤဝဲတနၢၤမၤတသ့ဘၣ်အဃိသတးဒီး လၢခံမၤဝဲယၤလီၤ ဟးခးလၢဒူဖိသဝီဖိကျါ, ဒူဖိသဝီဖိသ့ၣ်တဖၣ်န့ၣ် အဝဲထီၣ်ခး ခီပညီ တူၢ်လိာ်ဒီးမၤစၢၤဝဲဒၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အဃိ သုးမီၤစိရိၤန့ၣ် ကမၤစၢ်လီၤဝဲဂံၢ်ဘါန့ၣ် မၤဝဲဒၣ်လၢကမျၢၢ်သ့ၣ်တဖၣ်မး, အဝဲန့ၣ်မ့ၢ်ဒၣ်ပယီၤတၢ်တခါလီၤ. ဒီးအဂၤတမံၤန့ၣ် တၢ်လၢသုးမီၤစိရိၤန့ၣ် ဘၣ်မနုၤခးဝဲလၢကလုာ်ခးကဘီယူၤလၢ ကမျၢၢ်ကျါလၢထံဖိကီၢ်ဖိကျါလဲၣ်နီၤ. တၢ်လၢကမျၢၢ်ကျါထံဖိကီၢ်ဖိကျါခဲလၢာ်လၢအလူၤခးဝဲန့ၣ်နီၤ လၢကညီကီၢ်စဲၣ်မ့ၢ်ဂ့ၤ, ရခၢၣ်ကီၢ်စဲၣ်မ့ၢ်ဂ့ၤ, ခၠီကီၢ်စဲၣ်မ့ၢ်ဂ့ၤ, အဝဲ ကဆ့ၣ်ကီၢ်စဲၣ်မ့ၢ်ဂ့ၤနီၤ, ယိၤကီၢ်စဲၣ်မ့ၢ်ဂ့ၤ, ဒီးကရ့ၣ်နံၣ်ကီၢ်စဲၣ်ခဲလၢာ်ခဲဆ့န့ၣ်နီၤ အလူၤခးဝဲလၢဒူဖိသဝီကျါန့ၣ်မ့ၢ်ဒၣ်လၢ အဝဲကလုာ်ဒူၣ်သ့ၣ်တဖၣ်တမ့ၢ်ပယီၤကလုာ်ဘၣ်မး, န့ၣ်မ့ၢ်ကလုာ်ဒူၣ်သ့ၣ်တဖၣ်အဃိဒီး အဲၣ်ဒိးမၤဟးဂီၤဝဲဒီး မၤဝဲကန့ၣ်လီၤ. အလူၤခးဝဲမ့ၢ်တၢ်မ့ၢ်ဟးဂူာ်ဟးဂီၤလၢတၢ်သူၣ်ထီၣ်အဂ့ၤအဝါသ့ၣ်တဖၣ်မ့ၢ်လီၤ ပှၤမ့ၢ်ဟးဂီၤသနာ်က့န့ၣ် မ့ၢ်ဒၣ်ကလုာ်ဒူၣ်အတၢ်အဃိသတးန့ၣ် တကယူးစဲဘၣ်ခးဝဲခဲလၢာ်ခဲဆ့ မၤဟးဂီၤဝဲ တၢ်လၢအဝဲ တကိးတီၤမ့ၢ် အတၢ်ဆါလီၤဝဲပခိၣ်န့ၣ်အိၣ်ခဲလၢာ်ခဲဆ့လီၤဒီး မ့ၢ်လၢပှၤကညီန့ၣ်မ့ၢ်ပှၤလၢအတဲဝဲတဲမၤတဲန့ၢ်အဃိသတးဒီး အဝဲတဲလၢပှၤကညီန့ၣ် အဝဲမ့မ့ၢ်လၢ ကီၢ်န့ၣ်လီဝဲတဘၣ်ဟံၣ်ဘၣ် ခံမံၤတမံၤကယဲၢ်မ့ၢ်တၢ်လၢ တၢ်သူၣ်ထီၣ်န့ၣ်မ့ၢ်ဂ့ၤထီၣ်လံန့ၣ် ဘၣ်မၤလီၤဆံးလီၤစှၤလီၤ ဘၣ်မၤဟးဂီၤလီၤ. အဝဲန့ၣ်အိၣ်ပာ်စၢၤလံ. ဒီးလၢမ့မ့ၢ်ပှၤကညီန့ၣ် မ့ၢ်လီၤဒူၣ်လီၤထီန့ၣ်တဘၣ်ဟံၣ်အနီတခါဘၣ်နီၤ. အဝဲန့ၣ်မ့ၢ်ဒၣ်ပယီၤတၢ်တိာ်ကျဲၤဒီးမ့ၢ်စ့ၢ်ကီးပယီၤတၢ်တိာ်ပာ်ဒီးမၤဝဲသပှၢ်တၢၢ်န့ၣ်လီၤ. တၢ်ဘျုးဒိၣ်မး တနံၤအံၤ မ်ယွၤဆိၣ်ဂ့ၤသုတက့ၢ်. တၢ်ဘျုး.